ဖဲပအိၣ်ဒီးတၢ်သူၣ်ခုသးဆူၣ်အဆၢကတီၢ်န့ၣ် တၢ်မၤကွၢ်ပှၤမး. ပကလဲၤကွၢ်ဝဲဒၣ်ဒဲတဖျၢၣ်, အဃိသတးန့ၣ် ကလံၤအူမး, ကလံၤအူလီၤဒီး အဝဲ သ့ကၢ်လီၤမး, သ့ကၢ်လီၤဘၣ်ဒီးဒဲတဖျၢၣ်အဃိသတးန့ၣ်, ဘၣ်လၢပှၤကညီအိၣ်တဂၤ တၢ်မ့ၢ်သးပှၤကညီတဂၤန့ၣ်အီၤဒီး ကလံၤအူအီၤဒီးအိၣ်လၢဒဲတဘူၣ်ဘၣ်, အိၣ်လၢဒဲတဘူၣ်ဘၣ်လီၤဒီး အဝဲစံၣ်လီၤလၢကီးလးဒ့, စံၣ်လီၤလၢကီးလးဒ့လီၤဒီး ဒဲလၢန့ၣ်ဒုး သ့ကၢ်လီၤညါဘၣ်ပိာ်လီၤ, ဘၣ်ဒီးဒဲလၢန့ၣ်ပိာ်လီၤ. အဃိသတးန့ၣ် ပှၤတဂၤန့ၣ် ပိာ်လီၤ စံၣ်လီၤအိၣ်လၢခိလးဒ့မ့ၢ်တအိၣ်ဘၣ်ဒီး ကဘၣ်ထီၣ်တဲာ်ခံကုာ်, နကွၢ်ဒ်နီၤ, အပိာ် ဒဲတဖျၢၣ်ဒီး ပပၢဟးဂီၤလၢာ်ပျီနီၤ. အကစၢ်န့ၣ် အကစၢ်န့ၣ် ဟဲအိၣ်လၢသ့ၣ်တဟံၣ်ခိၣ်န့ၣ်ခီဒံးမး, အိၣ်လၢသ့ၣ်တဟံၣ်ခိၣ်န့ၣ်ခီဒံး, လီၤဒီး အဝဲ သ့ကၢ်လီၤဘၣ်ဒီးဒဲမး, ဒဲကစၢ်ဃီနီၤ, ဒဲကစၢ်ဃီ အကစၢ်ဟးဘ့ၣ်ဆ့က့ၤလီၤဒီး သ့ကၢ်လီၤညါ ပပၢနုာ် အိၣ် အပျဲၢ်ဖိတအိၣ်လၢဒဲဘၣ်, အပျဲၢ်ဖိမ့ၢ်အိၣ်လၢဒဲအိၣ်ဒီး ကဘၣ်ထီၣ်တဲာ်ခံကုာ်မၤကၠီ, တၢ်ဟဲဒ်ပှၤ သ့ၣ်ဖးဒိၣ်တခိၣ်န့ၣ်, အိၣ် ဘၣ်ဒဲလၢနကွၢ်ပျၢ်, အိၣ် ပဝဲ ကၢ်လီၤညါပၢပၢနီၤ, ထီၣ်တဲာ်ညါခံကုာ်န့ၣ်, ဒဲထီၣ်တဲာ်ညါခံကုာ်, ကၢ်လီၤလၢ ကၢ်လီၤလၢ အကစၢ်နီၤ ဒဲကစၢ်အံၤ, မ့ၢ်ဒဲကစၢ်အိၣ်တဘူၣ် အကလံၤဟဲဆူၣ်ဒီး ဒဲကစၢ်စံၣ်လီၤလၢကီးလးဒ့, စံၣ်လီၤပီပူၤလီၤဒီး သ့ၣ်ဖးဒိၣ်တခိၣ်ကၢ်လီၤညါပျီဧၢ, ဘၣ်ညါပြး, ကတူာ်ပြၢဒီးနဝဲ, ပှၤအံၤ, ဝ့ၢ်ပူကလၤ